နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ယဆိကမိၣ်သးလၢတနံၤညါဒုး ယကဘၣ်ဟံးန့ၢ်အဝဲကဒီးတၢ်ကစီၣ် လၢဘၣ်ထွဲဘၣ်ဃးလိာ်သးဒီး drone လဲၤတ့ၢ်လီၤဝဲဒၣ်မ့ၣ်ပိၢ်ဖဲမၠၣ်ဝတံၤအဝ့ၢ်ပူၤအတၢ်ကစီၣ်န့ၣ်လီၤ. ဖဲမဆါ ယဟံးန့ၢ်ဝဲဒၣ်လၢယိၤအတၢ်ကစီၣ် လၢ AEC Asian News ဝံၤဘျီန့ၣ်ဒီး ယထံၣ်ယိၤအတၢ်ကစီၣ်န့ၣ် ဖီၣ်လီၤဝဲဒၣ် လီၤဂာ်ဘၣ်ယၤအိၣ်ဒံးခံခါ, အခီပညီခဲလၢာ်န့ၣ်သၢခါ, ပာ်ဝဲဒၣ် Manager Online တခါ, ဝံၤဘျီန့ၣ်ဒီး Thairath Online တခါ, အဃိသတးဒီးန့ၣ်ဒီး ယဆိကမိၣ်သးလၢ မ့မ့ၢ်လၢ Thairath အတၢ်ကစီၣ်ဒုး မ့ၢ်တၢ်ကစီၣ်လၢအမံၤဟူတခါညါ, အဝဲဒၣ်ကွဲးဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤစ့ၢ်ကီး, အဃိသတးန့ၣ်ဒီး ကွဲးဝဲဒၣ်ဒုးတလီၤဆီလိာ်သးဘၣ်, ယိၤအတၢ်ကစီၣ်သၢခါန့ၣ်, အဃိသတးဒီးန့ၣ် တနၤညါအံၤန့ၣ် ယဟံးန့ၢ်ဝဲဒၣ်လၢ KIC မၤကွၢ်လၢပှၤကညီအတၢ်ကစီၣ်တပျၢ်, မ့ၢ်ကွဲးဝဲဒၣ်ဒုးလီၤဂာ်ဒုးလီၤဂာ်လိာ်သးယံၤ ဘၣ်ဆၣ်သနာ်က့ဒီးအတၢ်န့ၣ် အါန့ၢ်ဒံး ယိၤအတၢ်ကစီၣ်ဒံး, အဃိသတးဒီးန့ၣ် KIC အတၢ်ကစီၣ်လၢတနံၤညါအံၤန့ၣ်ဒီး ကွဲးဝဲဒၣ်အခိၣ်တီန့ၣ် တဲဝဲ တၢ်လဲၤတ့ၢ်လီၤ drone မ့ၣ်ပိၢ်လၢမၠၣ်ဝတံၤ ကီၢ်ရ့ၣ်ပၢၤကီၢ်ဝဲၤလီၢ်အဃိ သုးကီၣ်ကးအပှၤတကပၤသံယဲၢ်ဂၤအကျါ ပၣ်ဃုာ်တၢ်မဲာ်ညါသုးခိၣ် ကီၢ်ရ့ၣ်ပၢပြးခိၣ် ဒီးဘၣ်ဒိခဲလၢာ် 13 ဂၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢ KIC အဝဲကွဲးလီၤဝဲဒၣ်န့ၣ်လီၤ. တၢ်ကစီၣ်ဆူမဲာ်ညါန့ၣ် မုၢ်နံၤမုၢ်သီခီန့ၣ် လါ September 4 သီ 2023 KIC အဝဲအံၤန့ၣ်မ့ၢ်ဝဲဒၣ် မုၢ်နံၤမုၢ်သီဒီးတၢ်ကစီၣ်အခိၣ်တီ, အဃိသတးဒီးန့ၣ်ဒီး ပကလဲၤကွၢ်ကွၢ် တၢ်ကစီၣ်ခိၣ်တီဖးလၢ်အဝဲကွဲးဝဲဒၣ်ဒ်အံၤ, ဖဲမဟါလါ September 3 သီ ဟါခီ 6 နၣ်ရံၣ် 30 မံးနံးဘျဲၣ်အဆၢကတီၢ်န့ၣ် တၢ်လဲၤတ့ၢ်လီၤ drone မ့ၣ်ပိၢ်လၢမၠၣ်ဝတံၤ ကီၢ်ရ့ၣ် ပၢၤကီၢ်ဝဲၤလီၢ်ကရၢပူၤ ဒီးပှၤသံယဲၢ်ဂၤအကျါ ပၣ်ဃုာ်ဝဲမၠၣ်ဝတံၤသုးဟီၣ်ကဝီၤတၢ်မဲာ်ညါသုးခိၣ် ဒီးကီၢ်ရ့ၣ်ပၢပြးခိၣ်တဖၣ်အသိး ပှၤဘၣ်ဒိနးနးယဲၢ်ဂၤအကျါ ပၣ်ဃုာ်ဝဲကီၢ်ရ့ၣ်ပၢၤကီၢ်ခိၣ် ဒီးပယီၤသုးအပှၤမၤတၢ်ဖိအဂၤဃိးဂၤ ဘၣ်ဒိဘၣ်ထံးဝဲအဂ့ၢ်န့ၣ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်တဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီအဖးလၢ် တၢ်ကဲထီၣ်သးန့ၣ် လၢမဟါတနံၤ ဖဲဟါခီလီၤ 6 နၣ်ရံၣ်တခီ တၢ်တခံးတဝါဒံးဘၣ်. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤ ပှၤပထံၣ်ဘၣ်လၢပယီၤတၢ်ကစီၣ်န့ၣ် ဘၣ်တခါခါန့ၣ် လီၤဝဲတဘျီမး အသးတမံဘၣ် လီၤခံဘျီ, တၢ်လၢပယီၤအတၢ်ကစီၣ်သန့လၢ media ပူၤအိၣ်အါန့ၣ် အဃိသတးဒီးန့ၣ်ဒီး လီၤသကိးဝဲဒၣ်လၢတၢ်ဃူလၢတၢ်ဖိးန့ၣ်လီၤ. မ့ၢ်ဝဲဒၣ်တၢ်ကစီၣ်လၢအမံၤဟူ အသၣ်ဟူတခါဖးဒိၣ်ညါ, ပတီၢ်တုၤလၢယိၤတၢ်ကစီၣ်နာ်က့လီၤဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဖဲမဟါ ဟါခီ 6 နၣ်ရံၣ် 40 ပနံး, ကွဲးဝဲဒၣ်လၢ 40 ပနံး ယလဲၤအ 30 ဝဲယၤန့ၣ် 40 ပနံးအဆၢကတီၢ်န့ၣ် drone မ့ၣ်ပိၢ် လီၤတဲာ်ပိၢ်ဖးထီၣ်လၢမၠၣ်ဝတံၤကီၢ်ရ့ၣ် ပၢၤကီၢ်ဝဲၤလီၢ်ကရၢပူၤခံဖျၢၣ်, ဒီးဖဲသုးကီၣ်ကးအပှၤ လဲၤကွၢ်သမံသမိးတၢ်ဖဲတၢ်ကဲထီၣ်သးအလီၢ်အခါ ကဘၣ်ဖဲ 7 နၣ်ရံၣ် 20 ပနံးအဆၢကတီၢ်န့ၣ် drone မ့ၣ်ပိၢ်ပိၢ်ဖးထီၣ်ကဒီးခံဖျၢၣ်အဃိ မၠၣ်ဝတံၤဝ့ၢ် သုးကီၣ်ကး အသုးခိၣ်သုးနၢ်ပၢပြးခိၣ်နၢ်တဖၣ်သံဝဲ, ဒီးပှၤဘၣ်ဒိ 17 ဂၤအကျါ ပၣ်ဃုာ်ဝဲပၢၤကီၢ်ခိၣ် ဝံသးစူၤပၢၤကီၢ် ကီၢ်ရ့ၣ်ခိၣ်အဂ့ၢ်န့ၣ် မၠၣ်ဝတံၤဂံၢ်ခီၣ်ထံးတၢ်ကစီၣ်စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤစးထီၣ်ဝဲဒၣ်အသးနီၤ ဝံၤဘျီန့ၣ်ဒီး အဝဲကွဲးကဒါကဒီးဝဲဒၣ်ဒ်အံၤ ဖဲမဟါမုၢ်ဘူးကဟါန့ၣ် ပနၢ်ဟူတၢ်ပိၢ်ဖးထီၣ်သီၣ်လၢပၢၤကီၢ်ဝဲၤလီၢ်တကပၤန့ၣ်မ့ၢ်နီၤ ကအိၣ်ကဒီးတခီနၣ်ရံၣ်ဃၣ်ဃၣ်န့ၣ် ပနၢ်ဟူ ပိၢ်ဖးထီၣ်ကဒီးခံထံၣ်, တၢတထံၣ်န့ၣ် ဖဲပၢပြးကရူၢ် သုးတၢ်မဲာ်ညါ ဝဲၤဒၢးကရူၢ် ပၢၤကီၢ်ကရူၢ် ဟဲသမံသမိးတၢ်အခါန့ၣ် တၢ်ပိၢ်ဖးထီၣ်ကဒီးအဃိ တၢ်သံတၢ်ဘၣ်ဒိဘၣ်ထံးကဲထီၣ်သးဖဲန့ၣ်လီၤ. ပသ့ၣ်ညါန့ၣ် ပှၤသံတဖၣ်န့ၣ် မ့ၢ်ဝဲ 275 သုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ အောင်ကျော်မင်း ကီၢ်ရ့ၣ်ပၢပြးခိၣ် ဦးစိုးတိန် ပၢပြး ပၢဆှၢရဲၣ်ကျဲၤခိၣ် ထုံထုံညံ ဝံၤဘျီန့ၣ်ဒီး သိလ့ၣ်ပၢၤကီၢ်ခိၣ် ဒီးပၢပြး ပှၤကွဲးလံာ်ဖိခဲလၢာ်ယဲၢ်ဂၤမ့ၢ်နီၤ အဂ့ၢ်န့ၣ် ဂံၢ်ခီၣ်ထံးတၢ်ကစီၣ်လၢအိၣ်ဘူးဒီးပၢပြးခိၣ်တဖၣ်စံးဝဲန့ၣ်လီၤ. အဝဲအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤသံသ့ၣ်တဖၣ်န့ၣ် အိၣ်ဝဲဒၣ်ဒီး အမံၤအသၣ်မုၢ်မုၢ်နီၢ်နီၢ်လီၤ. တဲဝဲဒၣ် မ့ၢ်ဝဲ 275 သုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ အောင်ကျော်မင်း ဝံၤဘျီန့ၣ် ကီၢ်ရ့ၣ်ပၢပြးခိၣ် ဦးစိုးတိန် ဝံၤဘျီန့ၣ် ပၢပြးပၢဆှၢရဲၣ်ကျဲၤခိၣ် ထုံထုံညံ ဝံၤဘျီန့ၣ် သိလ့ၣ်ပၢၤကီၢ်ခိၣ် ဒီးပၢပြးပှၤကွဲးလံာ်ဖိခဲလၢာ်ယဲၢ်ဂၤ အဝဲန့ၣ်ပှၤလၢ အသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် လၢန့ၣ်အမဲာ်ညါ မြဝတီ ကီၢ်ရ့ၣ်ပၢၤကီၢ်ခိၣ် ဃုာ်ဒီးပၢပြးဝဲၤကျိၤ ပၢၤကီၢ်ဝဲၤကျိၤ ဃုာ်ဒီးမြဝတီ သုးတၢ်မဲာ်ညါဝဲဒီး သုးဖိ ဘၣ်ဒိဝဲခဲလၢာ် 13 ဂၤ ဒီးပှၤသ့ၣ်တဖၣ်အံၤ တၢ်ဆှၢအီၤဆူမြဝတီတၢ်ဆါဟံၣ်န့ၣ်လီၤ. ဘၣ်ဆၣ် မ့မ့ၢ်လၢမြဝတီကီၢ်ရ့ၣ်ပၢၤကီၢ်ခိၣ်ခံ အောင်ထက်ဝေ ဃုာ်ဒီးပှၤအဂၤယဲၢ်ဂၤန့ၣ် ခီဖျိအဝဲသ့ၣ်ဘၣ်ဒိနးအဃိ တၢ်ဆှၢထီၣ်အဝဲသ့ၣ်ဆူကီၢ်ကၠီၣ်တဲၣ်ဝ့ၢ်မဲဆီး တၢ်ဆါဟံၣ်တဖျၢၣ်အဂ့ၢ်န့ၣ် ဂံၢ်ခီၣ်ထံးတၢ်ကစီၣ်တဂၤဃီန့ၣ် စံးအါထီၣ်ဝဲန့ၣ်လီၤ. အဝဲအံၤန့ၣ်လၢပှၤဘၣ်ဒိဘၣ်ထံးတကပၤကဒီး ပှၤဘၣ်ဒိဘၣ်ထံးတနီၤန့ၣ်ဒီး တဲဝဲဒၣ် ဘၣ်တၢ်ဆှၢအီၤဖဲမြဝတီအတၢ်ဆါဟံၣ်ပူၤလီၤ. ဘၣ်ဆၣ်နာ်က့ဒီး တဲဝဲဒၣ်လၢမ့မ့ၢ်လၢကီၢ်ရ့ၣ်ပၢၤကီၢ်ခိၣ်ခံ အောင်ထက်ဝေ ဃုာ်ဒီးပှၤယဲၢ်ဂၤ အအံၤသ့ၣ်တဖၣ်န့ၣ် တဲဝဲဒၣ်ဘၣ်ဒိဘၣ်ထံးနးနးကလဲာ်အဃိန့ၣ်ဒီး ဘၣ်တၢ်ဆှၢအဝဲသ့ၣ်တဖၣ်ဆူကီၢ်ကၠီၣ်တဲၣ်ပူၤမဲဆီး တၢ်ဆါဟံၣ်တဖျၢၣ်န့ၣ်လီၤ. မဲဆီးဒီးတၢ်ဆါဟံၣ်ခဲခါအံၤန့ၣ် အိၣ်ဝဲဒၣ်လၢအမံၤဒိၣ်န့ၣ်ဒီး အိၣ်ဝဲဒၣ် မဲဆီးတၢ်ဆါဟံၣ် အဝဲန့ၣ် နီၣ်ဂံၢ်တၢလီၢ်လံၤ အိၣ်ပာ်စၢၤလၢညါ ခံဖျၢၣ်တဖျၢၣ်န့ၣ်ဒီး ကိးဝဲဒၣ် မဲဆီး Drum ဒီးဝံၤဘျီန့ၣ်ဒီး သၢဖျၢၣ်တဖျၢၣ်န့ၣ် International မဲဆီး Hospital ဝံၤဘျီန့ၣ်ဒီး သီသံၣ်ဘှဲတဖျၢၣ်ဒီး ခဲခါအံၤန့ၣ် จุฬารัตน์ မဲဆီးတဖျၢၣ် တၢ်တခါန့ၣ်အိၣ်ဘူးဒီး အဝဲဒၣ်တိၤခီ တၢ်ရ့လိာ်မုာ်လိာ်အတိၤတိခိၣ်တဘိ မ့ၢ်ဖဲလဲၣ်တဖျၢၣ်လဲၣ်တဲတဘၣ်ဘၣ်. အဃိသတးဒီးန့ၣ်ဒီး ကမ့ၢ်တဖျၢၣ်ဖျၢၣ်လီၤ ယဆိကမိၣ်သးဒ်န့ၣ် မ့မ့ၢ်လၢပှၤကျိၣ်အိၣ်ပှၤစ့အိၣ်ဒီး ကလဲၤဝဲဒၣ်လၢ တၢ်ဆါဟံၣ်အသီသံၣ်ဘှဲ မ့တမ့ၢ်ဘၣ်ဃီန့ၣ်ဒီးလၢ International မ့တမ့ၢ်ဘၣ်ဃီန့ၣ် ကလဲၤဝဲဒၣ်လၢ မဲဆီး Rama တဲတဘၣ်ဘၣ်. အဝဲန့ၣ်ဒီး ဘၣ်တၢ်ပာ်ဖျါထီၣ်ဝဲဒၣ် ပှၤတဂၤဃီန့ၣ်လီၤ ပာ်ဖျါထီၣ်ဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ခီဖျိတၢ်လဲၤတ့ၢ်လီၤ drone မ့ၣ်ပိၢ်အဃိ မြဝတီဝ့ၢ် သုးခိးကီၢ်ဆၢ BGF ပယီၤသုး ပၢၤကီၢ်ဒီးဂၢၤကီၢ်သုး ပျူစောထီး ကရူၢ်တဖၣ် ဟးဆှၣ်တၢ် မၤဃံးထီၣ်တၢ်ဘံၣ်တၢ်ဘၢ ဒီးလၢပၢၤကီၢ် ဝဲၤလီၢ်ကျဲ ပၢပြးဝဲၤဒၢးကျဲ နီၣ်ဂံၢ်တၢတိၤ နီၣ်ဂံၢ်ခံတိၤ တၢ်ကူၣ်လဲၤမၤကၤ ကိးဝဲဒၣ်မတၤလီၤတၢ်ဂၤအံၤ ဝံၤဘျီန့ၣ် 257 သုးရ့ၣ်တၢ်လီၢ် ဒီးဝ့ၢ်နုာ်လီၤဟးထီၣ်ကျဲသ့ၣ်တဖၣ်န့ၣ် ပယီၤသုးမၤဃံးထီၣ်တၢ်ဘံၣ်တၢ်ဘၢ အိၣ်ခိးသမံသမိးတၢ်အဂ့ၢ်န့ၣ် မြဝတီ ကြာခင်း ကဒီးဝ့ၢ်ကမျၢၢ်တဖၣ်စံးဝဲန့ၣ်လီၤ. အဝဲအံၤန့ၣ်ဒီး လီၤတံၢ်လီၤ ဖဲတၢ်ဘၣ်ဒိဘၣ်ထံးတၢ်ဒ်အံၤသ့ၣ်တဖၣ်ကဲထီၣ်န့ၣ်ဒုး ပှၤမၤဃံးထီၣ်တၢ်စံၣ်ထီၣ်စံၣ်လီၤကျဲတၢ်ခီ ဖဲန့ၣ်န့ၣ်ဒီး တဲဝဲဒၣ်ပယီၤသုးမ့ၢ်ဂ့ၤ ပယီၤပၢၤကီၢ်မ့ၢ်ဂ့ၤ ပျူစောထီးမ့ၢ်ဂ့ၤ BGF မ့ၢ်ဂ့ၤ တဲဝဲဒၣ်တပျၢ်ညါန့ၣ် ဂဲၤကလံၣ်လဲၤလူၤဝဲဒၣ်လၢမြဝတီဝ့ၢ်ပူၤန့ၣ် ပံးကျဲယၤမ့ၢ်သမံသမိးတၢ် ဒီးတၢ်တခါန့ၣ် အမ့ၢ်အမူဒါလီၤ ဒီးအမူအဒါဒုးကဘၣ်မၤဝဲဒၣ်တၢ်ခီ တၢ်ပိာ်ထီၣ်လံ တၢ်သံတၢ်ပှၢ်အိၣ်ထီၣ်လံ တမၤတၢ်နီတမံၤဘၣ် ပှၤကနီၣ်စံၣ်ဝဲဒၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ဖဲမဟါန့ၣ် ပနၢ်ဟူကျိသီၣ်တပယူာ်ဃီလီၤ. ယဆိကမိၣ်လၢတၢ်ဒုးကဲထီၣ်လၢပၢၤကီၢ်ဝဲၤလီၢ်တကပၤန့ၣ်မ့ၢ်နီၤ အဃိပှၤအိၣ်ဖဲကဝီၤဒ့ပူၤတဖၣ်အံၤ စံၣ်အိၣ်ခူသူၣ်ကိးဂၤဒဲးလီၤ. မ့ၢ်ဝံၤတယံာ်တမီၢ်ဘၣ်န့ၣ် ပနၢ်ဟူလၢတၢ်ဆါဟံၣ်သိလ့ၣ်သီၣ်ထီၣ် BGF ပယီၤသုးဟးဆှၣ်တၢ်ခဲလၢာ်လီၤ. ဒီတနၤ ပမံတဘူၣ်လၢၤဘၣ် တဂီၤညါအံၤနာ်က့ ပယီၤသုးဒီး BGF ဂၢၤကီၢ်သုး ပျူစောထီး ဟးအိၣ်ခိးတၢ်လၢကျဲနၢၣ်ကျဲကပၤ က ကဝီၤဒ့ဝဲၤဒၢးတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ. အဂ့ၢ်န့ၣ် ကၠၤခ့ ကဝီၤဒ့ဖိတဂၤစံးဝဲန့ၣ်လီၤ. ဒီးအဝဲန့ၣ်လီၤ ဒ်သိးယတဲမုၢ်ကီးန့ၣ်လီၤ မ့ၢ်အဝဲသ့ၣ်တဖၣ်အမူအဒါ လၢကဘၣ်မၤဝဲဒၣ် တၢ်ကစီၣ်တခါထီတစဲးဖိအဃိ ယတတဲညီလၢအဂ့ၢ်အါလၢၤဘၣ် ယကဖးညီကန့ၣ်ထံၣ် ကွဲးကဒီးဝဲဒၣ်ဒ်အံၤ, ပၢၤကီၢ်ဝဲၤလီၢ်လၢတၢ်လဲၤတ့ၢ်လီၤမ့ၣ်ပိၢ်အံၤ ကျဲအံၤစးထီၣ်ဟးခီ ကျဲအံၤစးထီၣ်ဟးခီ 4 နၣ်ရံၣ်န့ၣ် တၢ်ပံးကွံာ်ဝဲ, ဒီးတၢ်လီၢ်အံၤစ့ၢ်ကီး မ့ၢ်တၢ်လီၢ်လၢပှၤတပျဲဟးထီၣ်က့ၤလီၤကမျၢၢ်တဖၣ်ဘၣ်အသိး, ဒီးအဝဲသ့ၣ်ဝဲၤဒၢးအံၤ ဒ်သိး drone ဟဲတ့ၢ်လီၤမ့ၣ်ပိၢ်သုတန့ၢ်တဂ့ၤအဂီၢ် တၢ်ထီထီၣ် jumper စဲးလၢအဒီၣ်တဲာ်လီၤကျိာ်တၢ်ဆဲးကျိးအဂ့ၢ်န့ၣ် ပှၤလၢအဘူးဒီးဂံၢ်ခီၣ်ထံးပၢပြးကရူၢ်တဖၣ်စံးဝဲန့ၣ်လီၤ. ယိၤတဲဝဲဒၣ်လၢဝီဟးလီၤမခီၣ် ကျီၢ်လီၤမၢ်မး အဝဲတ့ထီၣ်က့ၤဝဲဒၣ်ကရၢလၢခံ အဃိသတးဒီးန့ၣ်ဒီး ယဆိကမိၣ်သးတဘၣ်တၢ်နီတမံၤဘၣ်. တၢ်လီၤဟိတၢ်ကဆူးလၢအလီၤဟိအိၣ်ဒံးဒီဒူၣ်ဒံးကိးတဂ့ၤ, တၢ်ကါအံၤမ့ၢ်အိၣ်န့ၣ် တဘျီမ့ၢ်အိၣ်န့ၣ် ခံဘျီအိၣ်လီၤ. အဃိသတးဒီးန့ၣ် အဝဲဒၣ် ဆီမံတၢ်ပညိၣ်တမံၤဘၣ် ပှၤတဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ဘၣ်ဃးတၢ်လဲၤတ့ၢ်လီၤမ့ၣ်ပိၢ်တၢ်ဂ့ၢ်အံၤ ပှၤလၢအဟ့ၣ်ဂံၢ်ဟ့ၣ်ဘါသုးမီၤစိရိၤတဖၣ် အဝဲသ့ၣ်ကွဲးဖျါထီၣ်ဝဲ လၢပှၤဟဲမၤတၢ်အံၤ မ့ၢ်ဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီးလီၤ. ဒီးဘၣ်ဆၣ်ဖဲပဆဲးကျိးသံကွၢ်တၢ်ပၢဆှၢသုးကရူၢ်အခါ အဝဲသ့ၣ်က့ၤစံးဆၢကဒါဝဲလၢ ဘၣ်ဃးတၢ်ဂ့ၢ်အံၤ ဃိထံသ့ၣ်ညါပျီပူၤတၢ်အိၣ်သးအဖၢမုၢ်လီၤအဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အလိၤလိာ်သးဒီးယိၤတၢ်ကစီၣ်ကွဲးဝဲဒၣ်လီၤ. ယိၤတတဲဝဲဒၣ်ဘၣ် ဖဲလဲၣ်တဒူၣ်လဲၣ် ဖဲလဲၣ်တကျးလဲၣ် တဲဒၣ်တၢ်ဝဲပှၤလၢအထီဒါပယီၤသုးသ့ၣ်တဖၣ်လီၤ. အဃိသတးဒီးန့ၣ်အံၤ KIC ကွဲးဒၣ်လံဒီး အဝဲ တၢ်ကစီၣ်လၢအ ပကတဲဒ်လဲၣ် ဟ့ၣ်ဂံၢ်ဟ့ၣ်ဘါပယီၤသုးသ့ၣ်တဖၣ်န့ၣ် အဝဲပၢအၢပၢသီ ပၢသံဒီးဃီၤဝဲဒၣ်ကီၢ်သူလ့ၤသုးတပျဲဃီလီၤ. တဲဝဲဒၣ်ဝဲအံၤ မ့ၢ်ဝဲဒၣ် KNLA ဒီးအတမူတကိးဒီးအသိၣ်သ့ၣ်တဖၣ်န့ၣ် အတၢ်ဖံးတၢ်မၤလီၤ တဲဝဲဒၣ်. တမ့ၢ်ဂ့ၤတလၢ်ဂ့ၤခီန့ၣ်ဒီး KIC တဲဝဲဒၣ်အဝဲသံကွၢ်ကဒီးဝဲဒၣ် တၢ်ဂ့ၢ်တခါအံၤ ဆူကီၢ်သူလ့ၤဆူ သုးကရူၢ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ်လၢဘၣ်ဖဲ သုးဝဲဃိထံ ဟးဃုသ့ၣ်ညါဝဲဒၣ်အဖၢမုၢ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်လၢကဲထီၣ်သးသ့ၣ်တဖၣ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ KNLA သုးပာ်ဖှိၣ်သုးကျိၤပှၤဘၣ်မူဘၣ်ဒါတဂၤစံးဝဲလၢ ဘၣ်ဃးတၢ်ကဲထီၣ်သးလၢမၠၣ်ဝတံၤန့ၣ် ပလူၤဃုသ့ၣ်ညါတၢ်ကစီၣ်အဖၢမုၢ်လီၤ. မ့မ့ၢ်လၢပအိၣ်တကပၤန့ၣ် ဖဲမနၤန့ၣ် ပယီၤသုးခးလီၤပှၤဒီး 120 မမ မ့ၢ်နီၤ ပဟးလူၤဃိထံသမံသမိးပျီပူၤတၢ်အိၣ်သးအဖၢမုၢ်လီၤ. ပှၤမ့ၢ်ထုးထီၣ်ပာ်ဖျါတၢ်ကစီၣ်မး ကသ့ၣ်ညါဘၣ်မ့ၢ်နီၤ အဂ့ၢ်န့ၣ် စံးဝဲန့ၣ်လီၤ. အဝဲအံၤန့ၣ်ဒီး လၢ KNLA ပှၤဘၣ်မူဘၣ်ဒါသုးကျိၤတကပၤ အဝဲဒၣ်တဲဆၢကဒါက့ၤဝဲဒၣ်ဒ်န့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ခီဖျိတၢ်လဲၤတ့ၢ်လီၤ drone မ့ၣ်ပိၢ် လၢမၠၣ်ဝတံၤကီၢ်ရ့ၣ်ပၢၤကီၢ်ဝဲၤဒၢးတၢ်ဂ့ၢ်အံၤအဃိ တကီၢ်ခါခဲအံၤ ဖဲတနံၤအံၤလါစဲးပထ့ဘၢၣ် 4 သီဂီၤခီန့ၣ် ပယီၤသုးသိလ့ၣ်အခိၣ် 25 ဃၣ်လၢဖးအါ တဆီ ဟဲထီၣ်ဝဲဒၣ်လၢမၠၣ်ဝတံၤဝ့ၢ်တကပၤ အဂ့ၢ်န့ၣ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဘၣ် KIC ကညီတၢ်ကစီၣ်န့ၣ်လီၤ. ခီဖျိလၢတၢ်ပြူထီၣ်လၢမၠၣ်ဝတံၤအဃိသတးဒီးန့ၣ်ဒီး ပယီၤသုးသ့ၣ်တဖၣ်န့ၣ် အိၣ်ဝဲဒၣ်လၢဝ့ၢ်ဖးအါကါအခိၣ် 20 ပှၤနီၣ်ဂံၢ်နီၣ်ဒွးထဲလဲၣ်ဒုးတဲတဘၣ်ဘၣ်, ဘၣ်တၢ်နီၣ်ထီၣ်အီၤဒံးကျီၢ်ဒံးပနၢ်ဟဲထီၣ်ဝဲဒၣ်လၢမၠၣ်ဝတံၤန့ၣ်လီၤ. ဟဲထီၣ်ကၢ်ဃီ ဘၣ်တၢ်နီတမံၤဘၣ်, ဟဲထီၣ်ကၢ်ဃီ ဘၣ်တၢ်နီတမံၤဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ပယီၤသုးလၢ ကထီၣ်ဟံးန့ၢ်က့ၤ ဝ့ၢ်သးစူၤ, ပယီၤသုးလၢ ကထီၣ်ဟံးန့ၢ်က့ၤမၠၣ်ဝတံၤလဲၣ်ခၣ်တီၤ သုးကလၢၤလူအံၤအဂီၢ် အဝဲသ့ၣ်အိၣ်ကတီၤထီၣ် သုးဂံၢ်ဘါ ဒီးတကးဒံးဘၣ် တၢ်မၤအါထီၣ်စ့ၢ်ကီးတၢ်ဘံၣ်တၢ်ဘၢလၢမၠၣ်ဝတံၤဝ့ၢ်ပူၤအဃိ သုးကီၣ်ကးအဝဲၤကျိၤ ပှၤမၤတၢ်ဖိအဟံၣ် မၠၣ်ဝတံၤသူမှဲကျိကပၤ BGF တြဲၤ ကရၢပူၤ တရူးအကၤစံနိၤ တၢ်တၤကျိၣ်တၤစ့လီၢ်တဖၣ် ပှၤတပျဲဟးထီၣ်နုာ်လီၤလၢၤဘၣ်အဂ့ၢ်န့ၣ် ပှၤမၤတၢ်ဖိလၢတၢ်မၤ လၢမၤတၢ်ဖဲ တၢ်တၤကျိၣ်တၤစ့လီၤတဖၣ်အံၤစံးဝဲန့ၣ်လီၤ. ဒီးနမ့ၢ်ပံးအဘျီဒုး ကဲထီၣ်လီၤဘၣ်ပၠးလီၤတၢ်အံၤနီၤ နကလီၤဒိဘၣ်ဖုးဝဲ အဃိသတးဒီးန့ၣ် အဝဲန့ၣ်တဲဝဲဒၣ် လၢတၢ်ဘံၣ်တၢ်ဘၢအဂီၢ် အသုဝဲသ့ၣ်တဖၣ်န့ၣ် ပံးဃာ်ဝဲဒၣ်ကျဲ ဃံးပနံးကလာ်န့ၣ်လီၤ. ဝံၤဘျီလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တကီၢ်ခါခဲအံၤ လၢမ့ၢ်အဝဒံးသ့ၣ်ကါညံနီၤ အ့ရှါကျဲသီၣ် ကီးတရံး မ့ၢ်အဝဒံး ကျဲလီလံၤတကပၤန့ၣ် ပယီၤသုး ဒီးဟီၣ်ကဝီၤသုးခိးကီၢ်ဆၢ BGF အိၣ်ကတီၤထီၣ်သးလၢကဟးဆှၣ်မၤဆှဲဟီၣ်ကဝီၤအဂ့ၢ်န့ၣ် ဂံၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဒီးလီၤဂာ်ဘၣ်ယၤလၢမၤရှဲဝဲဒၣ်အဘျီသ့ၣ်တဖၣ်လၢအဘျီလံ နီၤ ဒီးယဆိကမိၣ်သးလၢနမၤတန့ၢ်ဘၣ်တၢ်တခါအံၤ အိၣ်က့ၤဒၣ်တၢ်တခါလီၤလၢယဆိကမိၣ်သး နမၤက့ၤလၢတၢ်ဃူတၢ်ဖိးလၢတၢ်အဲၣ်တၢ်ကွံလၢတၢ်မုာ်တၢ်ခုၣ်န့ၣ်ဝံၤလီၤ. ဒ်သိးဒီးပဖုမူတူၢ်တဲပာ်ဝဲဒၣ်လၢညါန့ၣ် လၢစီၢ်နီၤခိၣ်န့ၣ် နီၤ ကတိၤသကိးတၢ်လၢတၢ်သူၣ်တီသးလိၤန့ၣ် အဝဲန့ၣ်မ့ၢ်ကျဲလၢအဘၣ်ကတၢၢ်လီၤ. ဘၣ်မနုၤအဃိသတးလဲၣ် တၢ်ဒုးတၢ်ယၤလၢဟီၣ်ခိၣ်ဒီတဖျၢၣ်ညါန့ၣ် အကတၢၢ်ကတၢၢ်န့ၣ် ကတၢၢ်ကဒါက့ၤလၢစီၢ်နီၤခိၣ်လီၤ. အဃိသတးန့ၣ်ဒီး မ့ၢ်တုၤလၢနမၤလၢစီၢ်နီၤခိၣ် မ့ၢ်တကဲဘၣ်န့ၣ်ဒုး ဘၣ်တၢ်နီတမံၤဘၣ်. နမၤမ့ၢ်တကဲဘၣ်ဒီး ခီပညီနဘၣ်ဒုးတၢ်လီၤ ဒုးတၢ်ခီ နီၤ ပဝဲဒၣ်ကီၢ်သူလ့ၤန့ၣ် နံၣ် 70 ဘျဲၣ်လံ တၢ်ကီတၢ်ခဲတအိၣ်ဘၣ်. No problem ပထံၣ်ဘၣ်တၢ်အမံၤမံၤအမျိုးမျိုးလီၤ. နီၤ ပတီၢ်တုၤလၢပယီၤသုးသ့ၣ်တဖၣ်န့ၣ် မၤလီၤမုၢ်မၤလီၤဖးပှၤကဒဲကဒဲ အ့ၣ်လိာ်သးကဒဲကဒဲ မၤသံလီၤကဒါကသး ဘူးတ့ၢ်မးလၢပကလီၤတူာ် ပကလီၤဆ့ နီၤ ပမျိုးကလၢာ် ပဆၢကတူာ်ဘၣ်ဖုး ဘၣ်ဆၣ်သနာ်က့ဒီးန့ၣ်ဒီး မၤပှၤတန့ၢ်ဘၣ်. နီၤ ကီၢ်သူလ့ၤအိၣ်ဂၢၢ်ဆိးကျၢၤဒံးဒၣ်တၢ်လီၤ ဒ်ပှၤဒ်ပှံၤ နီၤ အဝဲန့ၣ်ဒုး မ့ၢ်တၢ်ကတိၤတထံၣ်လၢပသမၢအီၤတသ့ဘၣ်. အဝဲန့ၣ် မ့ၢ်ဝဲဒၣ်တနၤညါအံၤအတၢ်ကစီၣ်လၢ KIC ကွဲးဝဲဒၣ် ယၤဒဲန့ၣ် ယဟဲဖးပၠးဂ့ၤတံၤသကိး ပှၤလၢအဖးလံတမုာ်ဘၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ် ယိၤတဲဝဲ อีกมุมมองหนึ่ง နီၤ လၢယိၤတၢ်ကစီၣ်ကွဲးဝဲဒၣ်တမံၤ နီၤ လၢ KIC ကွဲးကဒီးဝဲဒၣ် အလီၤဂာ်ဒ်လီၤဂာ်လိာ်သး ဘၣ်ဆၣ်နီၤ ကွဲးဝဲဒၣ်အဂ့ၢ်အကျိၤသ့ၣ်တဖၣ်န့ၣ်ဒီး အမျိုးအါ အသနၢၣ်အါ နီၤ အဃိသတးဒီး လီၤတံၢ်လီၤဆဲး ဒိၣ်တစဲးဖိ နီၤ အဝဲအံၤဒုးဒီးမ့ၢ်ဝဲဒၣ် တၢ်ကစီၣ်ပိာ်ထွဲ နီၤ ဘၣ်ဃးဒီး drone လဲၤတ့ၢ်လီၤမ့ၣ်ပိၢ်လၢမၠၣ်ဝတံၤအဝ့ၢ်ပူၤတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.